ကဲ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တဟါညါယဟံးန့ၢ်ဝဲဒၣ်တၢ်ကစီၣ်လၢ Amari News အတၢ်ကစီၣ်တခါ, ဒီးအဝဲတၢ်ကစီၣ်တခါအံၤကွဲးလီၤဝဲဒၣ်အခိၣ်တီလၢယိၤကျိာ်, တဲဝဲ เปิดภาพเชิญธงชาติไทยขึ้นสู่ยอดภูมะเขือ หลังทหารไทยตีเขมรแตกพ่ายตาย 10 အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ဒီးဖဲမဟါတနံၤန့ၣ်ဒုး ယိၤအတၢ်ကစီၣ်ပာ်ဖျါထီၣ်ဝဲဒၣ်တစဲးဖိ လၢတၢ်လီၢ်တတီၤကိးဝဲဒၣ် ภูมะเขือ တၢ်လီၢ်တတီၤန့ၣ်ဒီး ဖဲမဟါန့ၣ် ယိၤသုးထီၣ်မၤန့ၢ်ဝဲဒၣ်, ထီၣ်မၤန့ၢ်ကွံာ်ဝဲဒၣ်အဃိသတးဒီးန့ၣ် တဲဝဲဒၣ်ဖဲတၢ်တဂီၤညါအံၤ ယိၤသုးန့ၣ်ဒီးလဲၤထုးထီၣ်ဝဲဒၣ်နီတယၢ် လၢယီၣ်ภูมะเขือအတၢ်လီၢ်တဲဝဲဒၣ်, ဖဲန့ၣ်န့ၣ်ဒီး မ့ၢ်ယိၤသုးအတၢ်လီၢ်လီၢ်လံၤလၢညါလီၤ. ဘၣ်ဆၣ်နာ်က့ Cambodia န့ၣ် ဟဲဟံးဆူၣ်ဝဲ ဟဲဆီလီၤအသုး, မ့ၢ်ပှဲၤနံၣ်ပှဲၤလါပှဲၤသီလဲၣ်ခီန့ၣ်ဒုး တၢ်တခါန့ၣ် ယတဲတဘၣ်ဘၣ်. ဒီးတဂီၤညါအံၤ ဘၣ်တၢ်ထံၣ်န့ၢ်ဝဲဒၣ် Cambodia အသုးသံတ့ၢ်ဝဲဒၣ်ဖဲ ယီၣ်ภูมะเขือန့ၣ် အဂၤ 10 န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 26 7 2025 ဖဲမုၢ်ဆါခီ 11 နၣ်ရံၣ် အမံးနံး 10 ဖဲအပူၤကွံာ်အံၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်လီၢ်လၢ ယိၤသုးမၤန့ၢ်ကဒါက့ၤဝဲဒၣ်တတီၤအမံၤလၢ ภูมะเขือ တၢ်ကစီၣ်ကွဲးဝဲဒၣ်ဆူမဲာ်ညါ, တဲဝဲဒၣ်ဖဲတၢ်တဂီၤညါအံၤ 9 နၣ်ရံၣ်အမံးနံး 20, ဖဲ 26 7 2025 န့ၣ် ယိၤသုးပှၤဘၣ်မူဘၣ်ဒါ ပာ်ဖျါထီၣ်ဝဲဒၣ် သုးလၢအကွၢ်ထွဲဟီၣ်ကဝီၤဖဲန့ၣ်န့ၣ်ဒုး ယိၤကိးဝဲဒၣ် กองทัพภาคที่ 2 တၢ်တခါန့ၣ် ယကိးအမံၤကမၣ်နၤ, တမ့ၢ်ယိၤအဝဲအဝံသးစူၤ တမ့ၢ်သုးတၢ်တိာ်ကျဲၤနီၣ်ဂံၢ်ခံဘၣ် လၢကလီၤဝါကျိာ်န့ၣ် အကိးဝဲဒၣ် Army Area Number 2 မ့ၢ်ကိးလၢပှၤကညီကျိာ်န့ၣ်ဒုး သုးဟီၣ်ကဝီၤနီၣ်ဂံၢ်ခံ, တၢ်လၢသုးဟီၣ်ကဝီၤနီၣ်ဂံၢ်ခံန့ၣ် အဝဲကွၢ်ထွဲဝဲဒၣ် ကီၢ်ရ့ၣ်အဘ့ၣ် 20 ဒိၣ်န့ၢ်ဒံးသုးက့ကၢၢ်တလၢဒံး, တၢ်လၢယိၤကီၢ်န့ၣ် အဝဲဒၣ် Army Area န့ၣ် အိၣ်လွံၢ်တီၤလီၤ. Army Area နီၣ်ဂံၢ် 1 နီၣ်ဂံၢ် 2 နီၣ်ဂံၢ် 3 နီၣ်ဂံၢ် 4 အိၣ်လွံၢ်တီၤလီၤ. ယိၤကီၢ်ဒီတဘ့ၣ်အံၤန့ၣ် အဃိသတးအဝဲန့ၣ်မ့ၢ်ဝဲဒၣ် Army Area နီၣ်ဂံၢ် 2 လၢအကွၢ်ထွဲဝဲဒၣ် ภาคอีสาน, Army Area နီၣ်ဂံၢ် 1 န့ၣ် ကွၢ်ထွဲဝဲဒၣ်ဘီကီးဒီးအဝဲကီၢ်ရ့ၣ်လၢတၢ်ခၢၣ်သးသ့ၣ်တဖၣ်, နီၣ်ဂံၢ် 2 န့ၣ် ကွၢ်ထွဲဝဲဒၣ် ภาคอีสาน, နီၣ်ဂံၢ် 3 န့ၣ် ကွၢ်ထွဲဝဲဒၣ် လၢကလံၤစိးတကပၤ, ယိၤကိးဝဲဒၣ် ภาคเหนือ ပာ်ဝဲဒၣ် เชียงใหม่ เชียงราย ตาก แพร่ น่าน แม่ฮ่องสอน တၢ်ဒ်န့ၣ်, မ့မ့ၢ်လၢနီၣ်ဂံၢ် 4 ခီန့ၣ် အဝဲကွၢ်ထွဲဝဲဒၣ်လၢ ภาคใต้ တကပၤ, အဃိသတးဒီးန့ၣ် အဝဲန့ၣ်မ့ၢ်ဝဲဒၣ်သုးဟီၣ်ကဝီၤနီၣ်ဂံၢ် 2 အဝဲပာ်ဖျါထီၣ်ဝဲဒၣ် တဲဝဲဒၣ်လၢ ယိၤသုးလဲၤထီၣ်ဆီလီၤဝဲဒၣ် ယိၤအနီၣ်တယၢ်လၢ ภูมะเขือ အစိး ဝံၤလံ တဲဝဲဒၣ်, ဘၣ်မနုၤဃိသတးလဲၣ် တဲဝဲဒၣ်ဖဲအပူၤကွံာ်န့ၣ် Cambodia သုးဟဲမၤန့ၢ်ကွံာ်ဝဲဒၣ်ယိၤအတၢ်လီၢ်တတီၤန့ၣ်, အဃိသတးဒီးန့ၣ် တဂီၤညါခီန့ၣ်ဒီး ဘၣ်တၢ်နုာ်လီၤ clear က့ၤဝဲဒၣ်တၢ်လီၢ်တၢ်ကျဲဖဲန့ၣ် န့ၢ်ဝဲဒၣ်မျးကယၤ 90 လံ တဲဝဲဒၣ်. အဃိသတးဒီးန့ၣ်ဒီး ခဲခါအံၤခီန့ၣ်ဒီး လၢယိၤန့ၣ် လဲၤဆီလီၤဃာ်ဝဲဒၣ်အသုးဂံၢ်ဘါဖဲန့ၣ်န့ၣ် ဒ်သိးဒီး Cambodia သုးတဟဲဟံးန့ၢ်က့ၤဝဲဒၣ်လၢတဂ့ၤအဂီၢ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ကွဲးဝဲဒၣ် မ့မ့ၢ်လၢအိၣ်တ့ၢ်က့ၤမျးကယၤ 10 လၢတဘၣ်တၢ် clear ဝဲဒၣ်ဒံးဘၣ်န့ၣ် ကအိၣ်ခိးဝဲဒၣ် ဖဲတနံၤညါအံၤ ကဘၣ်ဝဲဒၣ်ဖဲမုၢ်ဃ့လီၤ 2 နၣ်ရံၣ်, ယဆိကမိၣ်တၢ်ဖဲယဖးတၢ်ခါအံၤန့ၣ် ဝံၤဘျီန့ၣ်ဒုး ဘၣ်လၢဘၣ်ပှၤက clear ဝဲဒၣ် အဝဲ အအိၣ်တ့ၢ်က့ၤမျးကယၤ 10 ခါန့ၣ် ဝံၤလံ ယဆိကမိၣ်သး. အဃိသတးဒီးန့ၣ် တဲဝဲဒၣ်တၢ်လီၢ်လၢ Cambodia ပာ်တ့ၢ်က့ၤဝဲဒၣ်န့ၣ်ဒီး အသုးကလၢၤအမ့ၢ် အ radar အတၢၣ် အဃီထးသ့ၣ်တဖၣ် လၢအဝဲဒၣ် Cambodia ပာ်တ့ၢ်ဃာ်ဝဲဒၣ်န့ၣ်ဒီး ကဘၣ်တၢ်မၤဟးဂူာ်ဟးဂီၤကွံာ်ဝဲဒၣ်ဆူမဲာ်ညါခဲလၢာ်ခဲဆ့န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ ကဆှၢထီၣ်က့ၤဝဲဒၣ်ယိၤသုးလၢအသီသ့ၣ်တဖၣ်န့ၣ် ဟဲနုာ်လီၤအိၣ်ဝဲဒၣ်ဖဲယီၣ်ဖူမၣ်ခုၣ် ကသူဝဲဒၣ် ကိးဝဲဒၣ် กองร้อยทหารราบ ကမ့ၢ်ဝဲဒၣ်သုးလၢအဟဲဆီလီၤ ဒီးဟံးက့ၤဝဲဒၣ်မူဒါဖဲန့ၣ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်မ့မ့ၢ်သုးလၢအဟူးဂဲၤဖဲမနၤတဒူၣ်န့ၣ်ဒီး ပှၤကမၢဆိအသုဝဲသ့ၣ်တဖၣ်န့ၣ် အိၣ်ဘှံး အိၣ်ဘှံးအိၣ်သါ သုးလၢအသီတဒူၣ်န့ၣ်ဒီး ကဟဲထီၣ်ဟူးဂဲၤဆိဝဲဒၣ် ဖဲဖဲအံၤ တဲဝဲဒၣ် ဝံၤဘျီန့ၣ် ကဆှၢအါထီၣ် ကဆီလီၤဝဲဒၣ် အတၢ်စုကဝဲၤလၢအဃၢသ့ၣ်တဖၣ် ဖဲတၢ်လီၢ်ဝဲအံၤစ့ၢ်ကီး ဝံၤဘျီန့ၣ် ကမၤဟးဂီၤကွံာ်ဝဲဒၣ် ကရဆါ အခီပညီ တၢ်ပီးတၢ်လီလၢအဝဲအကၠီၤထီၣ်ဝဲဒၣ် Cambodia အသုးသ့ၣ်တဖၣ်န့ၣ် ကဘၣ်တၢ်မၤဟးဂီၤကွံာ်ဝဲ ဒီးအ radar အတၢၢ် ကဘၣ်တၢ်မၤဟးဂီၤကွံာ်စ့ၢ်ကီး အဃိထးလၢတ့ထီၣ်ဃာ်ဝဲဒၣ် ဒ်သိးယတဲဖဲမဟါတနံၤန့ၣ်လီၤ လၢ အဝဲ တၢ်ဘံတဆဲးန့ၣ်ဒီး တၢ် Cambodia န့ၣ် ဟဲထီၣ်ဝဲကီန့ၣ်အဃိဒီး ဘၣ်သူဝဲဒၣ်တၢ်ပီးတၢ်လီ လၢဟဲထီၣ်ဝဲဒၣ်ကညီအဂီၢ် အဃိသတးဒီးန့ၣ် ဘၣ်တၢ်တယာ်ဝဲဒၣ်လၢမုၢ်ဃ့လီၤ 2 နၣ်ရံၣ် တၢ်တနံၤညါအံၤန့ၣ်ဒီး ကဘၣ်တၢ်မၤဟးဂီၤကွံာ်ဝဲဒၣ် Cambodia အတၢ်ပီးတၢ်လီလၢအိၣ်လီၤတဲာ်သ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. ဝံၤဘျီန့ၣ်ဒီး တုၤမ့ၢ်လၢတၢ်စ့တၢ်လီၢ် ဖဲမုၢ်ဂီၤဘျီန့ၣ်ဒီး ထံၣ်ဘၣ်ဝဲဒၣ် Cambodia အသုးအသံအကၠိၣ်အိၣ်တ့ၢ်ဖဲန့ၣ်န့ၣ် အဂၤ 10 ဒီးမၤန့ၢ်ဃုာ်စ့ၢ်ကီးဝဲဒၣ် Cambodia အတၢ်စုကဝဲၤသ့ၣ်တဖၣ်န့ၣ် အါမးန့ၣ်လီၤ. အဝဲန့ၣ်တၢ်ကစီၣ်ပာ်ဖျါဝဲဒၣ်ကကန့ၣ် ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးက့ၤဝဲဒၣ်ဆူမဲာ်ညါတစဲးဖိ ဝံသးစူၤ မ့ၢ်တစဲးဖိ အဝဲတဲ ကွဲးဝဲဒၣ်ကကအံၤ ဖဲမုၢ်ဂီၤ အနၣ်ရံၣ် 10 အမံးနံး 50 န့ၣ်ဒီး အဝဲဒၣ် ယိၤသုးခိၣ်တဂၤ အမံၤလၢ พันเอก Richard สุขสุวรรณน အဝဲမ့ၢ်ဝဲဒၣ် ယိၤသုးခိသူခိၣ် ပှၤကတိၤတၢ်ပၢခံဂၤတဂၤ အဝဲပာ်ဖျါထီၣ်ဝဲဒၣ်လၢတဲဝဲဒၣ်သုးဟီၣ်ကဝီၤနီၣ်ဂံၢ်ခံ ပာ်ဖျါထီၣ်ဝဲဒၣ်ဖဲ 9 နၣ်ရံၣ် အမံးနံး 20 န့ၣ် ဘၣ်တၢ်ယူၤထီၣ်ဝဲဒၣ်ယိၤထံကီၢ်အနီၣ်တယၢ် လၢယီၢ်ဖူမၢ်ခုၣ် တၢ်လီၢ်လၢဘၣ်တၢ်မၤန့ၢ်ကွံာ်ဝဲဒၣ်ဝံၤလံန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢ တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒီး ယိၤသုးထီၣ်ခးမၤန့ၢ်ဝဲဒၣ်ဖဲမဟါတနံၤ မုၢ်ဟါလီၤန့ၣ်လီၤ. အဃိသတးဒီးန့ၣ်ဒီး တၢ်ကစီၣ်န့ၣ်ကိးဝဲဒၣ်တုၤဖဲန့ၣ်လီၤ. ယဆိကမိၣ်သးလၢအတၢ်လဲၤထီၣ်က့ၤဝဲဒၣ်တဝီညါအံၤန့ၣ်ဒီး မ့ၢ်ဝဲဒၣ် တၢ်လဲၤထီၣ်စဲက့ၤဝဲဒၣ်တၢ်လီၢ်တၢ်လီၢ် တၢ်အဝဲယိၤသုးထီၣ်န့ၢ်လၢမဟါဒ်ဒီး လဲၤထီၣ်ပၢဃာ်တ့ၢ်ဝဲ အဃိသတးဒီးတဝီညါအံၤ အသုဝဲသ့ၣ်တဖၣ် လဲၤထီၣ်စဲက့ၤဝဲဒၣ်တၢ်လီၢ် ဝံၤဘျီန့ၣ် တၢ်ကစီၣ်န့ၣ် ဟူထီၣ်သါလီၤစ့ၢ်ကီးဝဲဒၣ်လၢခါခါအံၤ Cambodia ဒုး လီၢ်ကီတၢ်လီၢ်တတီၤန့ၣ်ဖးန့ၣ်လီၤ. ဆီလီၤဃာ်ဝဲဒၣ် အကျိယိၤကိးဝဲဒၣ် ปืนใหญ่วิถีโค้ง ကျိလၢပှၤခးတၢ် အက့ၣ်သ့ၣ်တဖၣ်န့ၣ် တဲဝဲဒၣ်ကကန့ၣ်မး မ့ၢ်ခးဝဲလိၤလိၤတသ့ဘၣ် ဟဲသးခီဖျိဒ်လဲၣ်သ့ၣ်ညါဘၣ် မ့ၢ်အတၢ်နီၣ်တၢ်ဘျးတခါခါသ့ၣ်ညါဘၣ် ကတီၤဃာ်ဝဲဒၣ် တၢ်စုကဝဲၤသ့ၣ်တဖၣ်ဒ်န့ၣ်န့ၣ် အါမးတဲဝဲ လၢကခးဝဲဒၣ်ယိၤ လၢအအိၣ်ဖဲန့ၣ်သ့ၣ်တဖၣ် အသုဝဲကမၤန့ၢ်က့ၤဝဲဒၣ် မ့ၢ်တၢ်လီၢ်လၢအ area အကွဲးဘၣ်ဃီသ့ၣ်ညါဘၣ် တၢ်လီၢ်တတီၤန့ၣ် Cambodia သနာ်က့ တအဲၣ်ဒိးပျၢ်စုပျၢ်ခီၣ်စ့ၢ်ကီးဘၣ်န့ၣ်လီၤ. အဝဲန့ၣ်ဒီးတၢ်ကစီၣ်န့ၣ် ကွဲးဃာ်ဝဲဒၣ်ကန့ၣ်လီၤ. အဃိသတးဒီးအဝဲ ဟ့ၣ်ပလီၢ်ဝဲဒၣ် ပှၤထံဖိကီၢ်ဖိ သုတၢ်လိၣ်သုတၢ်လဲၤမ့ၢ်တအိၣ်ဘၣ်ဟီၣ်ကဝီၤဖဲဖဲန့ၣ်န့ၣ်ဒုး Cambodia မ့ၢ်ခးဃီၤဘၣ်ဖုးတၢ် မ့ၢ်ခီၣ်ဆၢကဒါက့ၤယိၤသုးန့ၣ် ကကဲထီၣ်တၢ်ဘၣ်ယိၣ်လၢပှၤသဝီဖိပှၤထံဖိကီၢ်ဖိသ့ၣ်တဖၣ်အဂီၢ် အဃိသတးဒီး ယီၢ်ဖူမၢ်ခုၣ်အ area န့ၣ် လဲၤဘူးလဲၤတံၢ်ဒံးတဂ့ၤ တဲဝဲဒၣ်ကကန့ၣ် ဟ့ၣ်ပလီၢ်ဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်ဒ်သိးဒီး ကလူၤပိာ်မၤထွဲဝဲဒၣ်န့ၣ်လီၤ. ယဆိကမိၣ်သးလၢဖဲယတဲလီၤဒီးယဖိးလီၤတၢ်ကစီၣ်ဝံၤဘျီန့ၣ်ဒုး ပှၤရှဲကွံာ်တၢ်လီၢ်သ့ၣ်တဖၣ်န့ၣ် ကန့ၢ်ခဲလၢာ်လီၤ. မ့မ့ၢ် Cambodia အကၠိၣ် 10 န့ၣ်ဒုး မ့ၢ်ကမၤက့ၤကဝဲကလဲၣ်ဒုးတဲတဘၣ်ဘၣ်, ကဟ့ၣ်လီၤက့ၤဝဲဒၣ် မ့တမ့ၢ်ဘၣ်ဃီမ့ၢ်ကဒွဲၣ်ဝူၤလိာ်ဝဲဒၣ်ဖဲတၢ်ဖီခိၣ်န့ၣ်ဃီ တဲတသ့ဘၣ်နီၤ. အဝဲန့ၣ်ဒီးမ့ၢ်ဝဲဒၣ်ယိၤသုး အတၢ်ဟူးတၢ်ဂဲၤကဒီးဝဲဒၣ် လၢတနံၤညါအံၤတၢ်ကစီၣ်အိၣ်ဒီဒူၣ်ညါ, ဖဲမုၢ်ဂီၤယရၤလီၤတၢ်ကစီၣ်ဝံၤဘျီဒီး ယမံကမၣ်ဘၣ်သးစဲးဖိ ယဆိကမိၣ်သးယကမၤတူၢ်ရဲၣ်ဂုာ်တံၤသကိးသ့ၣ်တဖၣ် တနၣ်ရံၣ်တခါ တနၣ်ရံၣ်တခါဒံး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ အီတခါဒံး အဝဲဒၣ် ဖဲတၢ်ထီၣ်ဝဲဒၣ်ဖဲမဟါတနံၤ ယီၢ်ဖူမၢ်ခုၣ် လၢယိၤသုးထီၣ်မၤန့ၢ်က့ၤဝဲဒၣ်အံၤန့ၣ် ယိၤသုးသနာ်က့ဘၣ်ဟ့ၣ်လီၤကွံာ်ဝဲဒၣ် အသးသမူတဂၤ လၢတၢ်လီၢ်တတီၤအံၤစ့ၢ်ကီး, ခဲကမး ယကပာ်ဖျါကဒီးဘၣ်ဃးဒီး ယိၤသုးလၢ တၢ်ဒုးတၢ်ဆၢကတီၢ် တၢ်တနံၤညါဃီ 3 သီလံ, လၢတၢ်ဆၢကတီၢ် 3 သီတသီအတီၢ်ပူၤအံၤန့ၣ် ယိၤသုးသံပှဲၤဂၤလံလဲၣ်, ခဲကမး ယကဟံးန့ၢ်ဒီးယကတဲဂုာ်တံၤသကိးသ့ၣ်တဖၣ် ဘၣ်ဃး ယကပာ်လၢအမ့ၢ်တၢ်ကစီၣ်လီၤလီၤဆီဆီတခါမးနီၤ, တၢ်ကစီၣ်ခဲကနံၣ်တခါမး ယကတဲဂ့ၤတံၤဖိသကိးဖိသ့ၣ်တဖၣ်န့ၣ်လီၤ. ကဲ, မ့မ့ၢ်လၢယီၢ်တပူၤမီၢ်ခုၣ်အဒုး ယိၤထီၣ်ဝဲဒၣ်န့ၢ်လၢမဟါလံ, တဂီၤညါအံၤဘၣ်တၢ်ထီၣ်စဲးက့ၤဝဲဒၣ်တၢ်လီၢ်တၢ်ကျဲ, မၤန့ၢ်တၢ်စုကဝဲၤဒီဒူၣ်ဒီထၢ, ထံၣ်ဃုာ်စ့ၢ်ကီးဝဲဒၣ် Cambodia သုးအကၠိၣ်အဂၤ 10 န့ၣ်လီၤ. အဂၤသ့ၣ်တဖၣ်ဒုး ယဆိကမိၣ်သးတၢ်ဘံကပၤကန့ၣ် မ့ၢ်အိၣ်ကရီက့ၤကံၣ်လီၤတဲာ်သံလၢကွၢ်ပူၤအိၣ်တဘျုးဂၤလံအသိး ယဆိကမိၣ်ကန့ၣ်, ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.